ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်သရၣ်သမါ တနံၤညါအံၤ လါ July ထီၣ် 3 သီနီၤ 2025 နံၣ်န့ၣ် ထံၣ်လိာ်ယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤအံၤတဲဘၣ်ဒီးတၢ်ကစီၣ်အခိၣ်တီဝဲဒၣ်ခံထံၣ်နီၤ. တၢတထံၣ်န့ၣ် ဘၣ်ဃးလၢ မုၢ်ဂီၤယတဲလၢကဘီယူၤလီၤမၢ်တဘ့ၣ်နီၤ, တၢ်ကစီၣ်ဟးထီၣ်ဒ်လဲၣ်မးနီၤ. ဒီးလၢမုၢ်ဆါခီလၢမုၢ်ဃၢ်လီၤတပၤလီၤ တၢ်ကစီၣ်န့ၣ် အဝဲလီၤတံၢ်လီၤဆဲးဝဲနီၤ, ကဘီယူၤလၢလီၤမၢ်တဘ့ၣ် မ့ၢ်ဝဲဒၣ်လၢကရ့ၣ်နံၤသုးမုၢ်ဒိၣ်ခးလီၤတဲာ်ဖဲဖးစီန့ၣ်လီၤနီၤ. ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ဝဲအဝဲဒၣ် ကရ့ၣ်နံၤသုးပာ်ဖှိၣ်နီၤ ပာ်ဖးစီဝ့ၢ် ဒုၣ်ဒါ 334 အသုးကလၢၤန့ၣ် ထီၣ်မၤန့ၢ်ဝဲနီၤ, ဒီးအဝဲဒၣ်ခးလီၤတဲာ်ဃုာ်ဝဲဒၣ်ကဘီယူၤဒုးသုးတဘ့ၣ်နီၤ, တၢ်ကစီၣ်ပာ်ဖျါန့ၢ်တၢ်စုကဝဲၤကျိချံပှၤသးအါဂီၢ်နီၤ. ခံဘိတဘိန့ၣ် မ့ၢ်ဝဲဒၣ်လၢ ကမျၢၢ်ဖိလၢအိၣ်ဘူးဒီးဂီၤလ့ၤ ဗျူဟာ နီၤ, ထံသၢလဲၤ ဒီးအူကြံၣ်ထၣ်အသုးကလၢၤသ့ၣ်တဖၣ်န့ၣ် ခဲအံၤဘၣ်ဃ့ၢ်ထီၣ်မးနီၤ, တၢ်ကစီၣ်ပာ်ဖျါနီၤ. တၢ်ဒုးကဲထီၣ်ဘျီဒီး နမၤကံကဃဲၤနအိၣ်စခါအီၤထံးနတဘူၣ်ဘၣ်နီၤ. အတဲဆိလၢဖးစီ ဖးစီအဝ့ၢ်န့ၣ်မး တၢ်ထီၣ်သ့ဝဲဒၣ်သုးမီၤစိရိၤ ခလရ 134 န့ၣ် သ့န့ၢ်ဝဲဝံၤတဘျီန့ၣ် ခးလီၤတဲာ်ဃုာ်ဝဲဒီးကဘီယူၤဒုးသုးဖးဒိၣ်တဘ့ၣ်န့ၣ် တၢ်ကစီၣ် အဝဲဒၣ်ကရ့ၣ်နံၤသုးမုၢ်ဒိၣ် ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ကရ့ၣ်နံၤကီၢ်စဲၣ်န့ၣ် ဖးစီဝ့ၢ် ဒုၣ်ဒါသုးမီၤစိရိၤ 134 အသုးကလၢၤ အိၣ်ဆီလီၤသးန့ၣ် တၢ်သ့န့ၢ်ဝံၤတဘျီန့ၣ် တၢ်ခးလီၤတဲာ်ဃုာ်ဝဲဒၣ်ဒုၣ်ဒါသုးမီၤစိရိၤကဘီယူၤဒုးသုးတဘ့ၣ်အိၣ်ဝဲဒၣ်န့ၣ် ကရ့ၣ်နံၤသုးမုၢ်ဒိၣ်သုးပာ်ဖှိၣ်နီၤ သုးခိၣ်ကျၢၢ်မးနီၤ စစ်ဦးစီး အဝဲဒၣ် စစ်ဦးစီး သုးကရၢနီၤ ထုးထီၣ်လီၤဝဲတၢ်ကစီၣ်လၢအဖိးသဲစးဖဲတနံၤညါအံၤလီၤနီၤ. မၤတၢ်ထီၣ်ဒုးလၢအဝဲဒၣ်ဖးစီန့ၣ် လၢလါယူၤ 25 သီလံနီၤ ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤလၢ 134 ဒီး 135 န့ၣ်မးနီၤ. ဒီးဖဲလါယူၤအသီ 30 န့ၣ် ဘၣ်ဃးလၢဒုၣ်ဒါသုးမီၤစိရိၤ ခလရ ခီၣ်သုးရ့ၣ် 134 န့ၣ် သ့န့ၢ်ဝဲဒၣ်ခဲလၢာ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ကန့ၣ် 135 န့ၣ် တန့ၢ်ဒံးဘၣ်နီၤ, 135 န့ၣ် ကဝီၤတံၢ်ဃာ်ဒ်သိးပှၤထီၣ်သ့ဝဲဒၣ် အဝဲဒၣ်ဂီၤလ့ၤ ဂီၤလ့ၤခဲအံၤနီၤ. ခဲအံၤမ့ၢ်လၢကရ့ၣ်နံၤ အဝဲဒၣ်တၢ်ကစီၣ် တဲဝဲလီၤတံၢ်လီၤဆဲးမးနီၤ, ထီၣ်သ့န့ၢ်ဝဲ 134 န့ၣ် လီၤတံၢ်ကျါလံ. ဒီးထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤ 134 အသုးကလၢၤအခါန့ၣ်နီၤ, သ့န့ၢ်ဝဲတၢ်စုကဝဲၤအါအါဂီၢ်နီၤ, ကျိချံပှၤသး ဒီး 102 မမ ကျိနပၢ်က့နီၤ, ဒီး howitzer အဝဲဒၣ်ကျိဖးဒိၣ်လၢ 122 သ့ၣ်တဖၣ်န့ၣ် န့ၢ်ဃုာ်က့နီၤ. ဒီး တၢ်စုကဝဲၤကျိချံပှၤသးန့ၣ် ဖးအါညါနီၤ, ကွဲးလၢအသ့ၣ်တၢ်န့ၣ် ဖးအါညါက့နီၤ. တၢ်နီၣ်ဂံၢ်ဒီးတပာ်ဖျါဝဲဘၣ်နီၤ. တကးဒံးဘၣ်လၢလါယူၤအသီ 20 န့ၣ် ဒုၣ်ဒါသုးမီၤစိရိၤအကဘီယူၤန့ၣ် အတၢ်ယူၤထီၣ်လၢမုၢ်နၤခီ 1 နၣ်ရံၣ်နီၤ ဂီၤခီ 1 နၣ်ရံၣ်လၢမုၢ်နၤ ပှၤအလိၤလိာ်သးမးနီၤ. ဟဲဖဲဖးစီအဝ့ၢ်န့ၣ်မးနီၤ, ကဟဲတၢၤလီၤအဝဲမ့ၣ်ပိၢ်အဃိန့ၣ် ဖဲအယူၤဝဲဆၢကတီၢ်န့ၣ်ညါ ကဘီယူၤဒုးသုးန့ၣ် ဟဲတမ့ၢ်ဟဲတဘ့ၣ်ဘၣ်, ဟဲလွံၢ်ဘ့ၣ်ညါနီၤ. Jet fighter န့ၣ် ဟဲလွံၢ်ဘ့ၣ်. ကန့ၣ်အဃိန့ၣ် ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ခးဝဲန့ၣ်ဃီန့ၣ် တၢ်ဘၣ်ဝဲတဘ့ၣ်နီၤ. ကဘီယူၤန့ၣ် မ့ၢ်လၢ တရူးကီၢ်ထုးထီၣ်ဝဲဒၣ်ကဘီယူၤလၢ FTC နီၤ, 2000G အကဘီယူၤဒုးသုးအကလုာ်မးနီၤ. အဝဲဒၣ် jet fighter တဘ့ၣ်န့ၣ် တၢ်ခးဝဲ ဒီးလီၤတဲာ်ဝဲဒၣ်န့ၣ်နီၤ. ဒီးကဘီယူၤန့ၣ် ဖဲတနံၤညါအံၤန့ၣ် လါ July သီ 30, sorry, လါ July 3 သီနီၤ, မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်န့ၣ် ပှၤလဲၤထံၣ်ဝဲအလီၤတဲာ်ဖဲ ဖးစီအဝ့ၢ်ဂီၤထံးနီၤ, အဃိအဃၢၤန့ၣ် ပှၤထံၣ်ဝဲန့ၣ်လီၤနီၤ. ဒီးပှၤထံၣ်န့ၢ်ဃုာ်ဝဲဒၣ်ဒီး ဒုၣ်ဒါသုးမီၤစိရိၤအပှၤနီၣ်ကဘီယူၤဖိခံဂၤနီၤ, ခံဂၤအကၠိၣ်န့ၣ်လီၤနီၤ. အကၠိၣ်န့ၣ်န့ၢ်ဝဲလၢ အရ့အဒ့လီၤမးနီၤ, လၢတကုာ်လၢဘၣ်တကုာ်လီၤ. မ့ၢ်လၢအဝဲဒၣ်ကဘီယူၤန့ၣ် ပှၤခးဘၣ်န့ၣ် ဘၣ်တထံၣ်ဃီန့ၣ် အဝဲဒၣ် အပှၤနီၣ်ကဘီယူၤခံဂၤန့ၣ် အဝဲတဂၤန့ၣ် တၢ်ခွ့လီၤဝဲဒၣ်ကဒၢမုၢ်မးနီၤ, လံာ်ထံန့ၣ်, အကလံာ်ထံန့ၣ်တလၣ်နီၤ, ဘၣ်ဆၣ်နာ်က့အတၢ်လီၤတဲာ်န့ၣ် အဝဲဟဲခွ့လီၤန့ၣ် တဘၣ်လၢ ကလီၤတဲာ်ဝဲလၢအရှ့ဆူၣ်ယါနီၤ, အရှ့ဆူၣ်လီၤဒီး ဘၣ်လၢသ့ၣ်ကၠိးခံယါန့ၣ် အကၠိၣ်န့ၣ် ပှၤထံၣ်ဝဲအိၣ်လၢသ့ၣ်ကၠိးခံတကုာ် အဝဲတကုာ်ဃီဒီး လီၤမုၢ်လီၤကလဲယါန့ၣ်ယါ, မ့ၢ်အဝဲတဂၤဒီး အဝဲဒၣ် အူအီၣ်ဃိလၢကဘီယူၤလီၤတဲာ်အူထီၣ်လီၢ်တမးနီၤ, ဒီးအဝဲဒၣ်လၢအူထီၣ်တဂၤဒီးအကျိဒီး ပန့ၢ်ဝဲဒီးကျိခံကမီၤ ကျိခံတၢ်တခိၣ်န့ၣ်တဂ့ၤလၢၤဘၣ်, အဂ့ၤတဂ့ၤဝဲလၢနတဲလၢအကၠိၣ်အိၣ်တ့ၢ်ဝဲလၢ သ့ၣ်ခံတကုာ်ဂီၤန့ၣ် ပန့ၢ်ဃုာ်ဝဲအကျိဖဲန့ၣ်တခိၣ်နီၤ, ကျိပှၤနီၣ်ဂံၢ်ဘီယူၤဖိန့ၣ် ပှၤကဟ့ၣ်ကၠိၣ်အီၤလၢ 9 မမ န့ၣ်နီၤ, 9 millimeter လၢန့ၣ်လီၤ. အါတက့ၢ်ပယီၤန့ၣ် ကၠိၣ်ကျိကျါန့ၣ် ကစၢ်တ့ဝဲလၢ ကစၢ်တ့ဝဲသ့လၢ နတ့န့ၣ်ဒီးပှ့ၤတဒိၣ်ဧါ, ကီၢ်ဆၢတၢ်ပူၤန့ၣ်ဒီး ပှၤတ့ဝဲယါန့ၣ်ဒီး တဖျၢၣ်တခိၣ် 5 မၢ 6 မၢန့ၣ်အိၣ်တမး, တၢ်မၤအဂ့ၤတဂ့ၤသ့ၣ်ညါဘၣ်. မ့မ့ၢ်လၢ ကီၢ်ဆၢတဲာ်လၢ အဝဲသ့ၣ်တ့ကျိသုး တ့ဝဲဆါလၢန့ၣ် 2 ကလးဘျဲၣ်လဲၣ်, လၢညါန့ၣ် ပမ့ၢ်ပပှ့ၤတၢ် ပတလိၤကီဘၣ်, အကဲဝဲဒၣ်လၢ ပှၤကဲခိၣ်ကဲနၢ်သ့ၣ်န့ၣ် ပှ့ၤန့ၢ်မးနီၤ, ဟ့ၣ်လီၤဝဲဒၣ် လၢပှၤကဲခိၣ်ကဲနၢ် ယဝဲန့ၣ်ကဲခိၣ်ကဲနၢ်ပှ့ၤန့ၢ်ဘၣ်, အပၣ်ဝဲဒၣ်ပှ့ၤန့ၣ် 2 ကလး 2 မၢလီၤ မ့ၢ်ခါန့ၣ်, နမ့ၢ်ပှ့ၤဒံးဆါလၢထံဃီကီၢ်ဘၣ်ဒံးဆါကန့ၣ်နီၤ ပတလိၤကီဘၣ်နီၤ, နမ့ၢ်ပှ့ၤနဘၣ်မၤနလံာ်လဲၢ်န့ၣ် အိၣ်နမံၤနသၣ် တၢ်မ့ၢ်လီၤမၢ် ပဟဲကးတၢ်နဘၣ်တမုာ်ဘၣ်. အဝဲန့ၣ်မ့ၢ်တၢ်ကစီၣ်လၢအမုာ်မးနီၤ, ကွၢ်လၢပှၤကွဲးလီၤ comment န့ၣ် ပှၤသူၣ်မံသးမုာ်ရၣ်နၤ, ကွၢ်လၢ comment နီၤ, ယကကွၢ် comment ပှၤကွဲး comment တဲ ပှၤကွဲး comment မး တဲဒၣ် မ့မ့ၢ်အဝဲဘၣ်န့ၣ် မ့ၢ်အီၤလၢသ့ၣ်ခါန့ၣ် အတၢ်ကစီၣ်လၢတဲမးန့ၣ် အဝဲသ့ၣ်ထုးထီၣ်တၢ်ကစီၣ်မးနီၤ, တဲဝဲကဘီယူၤန့ၣ် မနၤတဘ့ၣ်န့ၣ် အတၢ်ယူၤထီၣ်ဝဲလၢ တဲဝဲမနၤန့ၣ် တၢ်လိာ်သးမးနီၤ, မနၤ 1 နၣ်ရံၣ်န့ၣ် အကဟဲတၢၤလၢမ့ၣ်ပိၢ်လၢမုၢ်နၤဟီမ့ၣ်ပိၢ်လၢနီၤ, ဟဲယူၤထီၣ်ဝဲန့ၣ် တဲဒၣ် ခီမ့ၢ်ဟဲဝဲဖဲ 2 သီနီၤ, ယူၤထီၣ်လၢမုၢ်နၤခီ 1 နၣ်ရံၣ်န့ၣ် ဟဲဝဲဒီးမုၢ်နၤခီန့ၣ် ဟဲထီၣ်ဘျီ ပှၤခးဝဲန့ၣ်လီၤနီၤ. ဒ်သိးပတဲန့ၣ် ကဘီယူၤန့ၣ် ပှၤခးအီၤန့ၣ် တမ့ၢ်လၢ ယဆိကမိၣ်အပျးလၢကျိအီၤဒီး ပျးလၢ ပှၢ်အ့ၣ်မးနီၤ, မ့ၢ်ကရ့ၣ်နံၤကီၢ်န့ၣ် အဝဲသ့ၣ်အပှၢ်အ့ၣ်န့ၣ် ပှဲၤဘျုးခိၣ်လံမးနီၤ, ယတကိးကျါန့ၣ်တဲပျးမး, ဝဲဒၣ်လၢန့ၣ် ပတသူလၢပှၢ်ပှၢ်လၢၤဘၣ်ဒီး ပသူလၢပှၢ်အ့ၣ်မးနီၤ, ပှၢ်အ့ၣ်န့ၣ်ကဒိၣ်ထီၣ်ကဲမးနီၤ, မ့ၢ်ခးလၢပှၢ်အ့ၣ်ကဲဃဲဧါ, မ့တမ့ၢ်ဘၣ်န့ၣ် ယကွၢ်လၢပှၤ comment လၢ အန့ၣ်တဲဘၣ် ကျိခါဘီယူၤဟဲတုၤဘျီဒီး တၢ်လီၤတဲာ်မ့ၢ်ခဲအံၤခဲအံၤမးနီၤ တဲန့ၣ်, မ့မ့ၢ် NUG ပှ့ၤန့ၢ်ပှၤဃီနီၤ, လၢမဟါခိၣ်လၢ အဝဲဒၣ်စကဲလီၤတဲာ်တဘ့ၣ်န့ၣ် ကဘီယူၤ အကလုာ်ကတမ့ၢ်မးနီၤ, ကဘီယူၤန့ၣ် just လဲၣ်လၢမးနီၤ, ကဘီယူၤ clear ကဘီယူၤ clear န့ၣ် ခးလၢပှၢ်ပှၢ်ပှၢ်အ့ၣ်ဒံး ဘၣ်ဘျီလံနၤ, ဒီးမုၢ်နၤခီဒီးအခးဝဲန့ၣ် အခးမုၢ်နၤခီဒီး ယဆိကမိၣ် ကဘၣ်ခးလၢကျိခါ ဘၣ်ကွၢ်လၢ radar မးနီၤ, ကျိခါဘီယူၤဒီး ယူၤနာ်က့မုၢ်နၤခီန့ၣ် နအိၣ်အဒဲးကွဲးဖျါဝဲန့ၣ်နီၤ, အဒဲးကွဲးကဘီယူၤမ့ၢ်န့ၢ်လီၤနခးဒီးကဘၣ်ကဃဲ, ယဆိကမိၣ်ခးလၢကျိခါဘီယူၤန့ၣ် F-16 ကျါန့ၣ်လီၤတံၢ်ကျါလဲၣ်, တၢ်မ့ၢ်တဲဖျါမးနီၤ F-16 န့ၣ် ခီပညီနပှ့ၤမးတန့ၢ်ဘၣ်မးနီၤ, နကဲလၢတၢ်ပၢၢ်ဆၢဖိန့ၣ် နပှ့ၤတန့ၢ်ဘၣ် တၢ်ပၢၢ်ဆၢကရူၢ်ထီၣ်န့ၣ် ပှၤဆါန့ၢ်သးလၢထံကီၢ်တဘ့ၣ်တဘ့ၣ်လီၤနီၤ. ယသ့ၣ်ညါဘၣ် ယကွၢ်ဒၣ်လၢတၢ်ကစီၣ်ပှၤတဲလီၤလၢ TikTok န့ၣ် တဲဝဲဒၣ် Donald Trump, Trump န့ၣ် တဲဝဲဒၣ် မ့ၢ်အီၤလဲၣ်န့ၣ် တၢ်မ့ၢ်မၤက့ၣ်အနၢ်တံၢ်တံၢ်ဒီး သးကထုးထီၣ်န့ၢ် NUG အကဘီယူၤ ကမ့ၢ်လဲၤတၢ်လီၤဝဲဒၣ် ကဘီယူၤမ့ၢ်ပိၢ်လၢဝဲဒၣ် နေပြည်တော် အဝဲဒၣ်ဝ့ၢ်တကူၣ်န့ၣ်တၢ် ပှၤတဲဒီးတၢ်ကစီၣ်ဝဲဒၣ်န့ၣ် ယကနၣ် နယကွၢ်လၢ comment န့ၣ် တဲဒၣ်နတဲနၢ်ကၠိတၢ်လီၤမး ကမံကဲခဲနီၤ Donald Trump န့ၣ် ယဆိကမိၣ်သးကမၤစၢၤညီလၢ တဲတဘၣ်ယဘၣ်နီၤ အဝဲန့ၣ်ဘၣ်န့ၣ် အတၢ်ဆဲးစးလီၤသးဃုာ်ဒီး တရူးမးနီၤ တရူးန့ၣ် ဦးစားပေး ဝဲဒၣ် မ့ၢ်အီၤလဲၣ်အါတလၢန့ၣ် Donald Trump မ့ၢ်တဘၣ်သးဝဲန့ၣ် မၤစၢၤ NUG ညီကက့ၤဒၣ် NUG အပှၤဒီးအိၣ်လၢကီၢ်အမဲရကၤဒီဒူၣ်မးနီၤ ဒ်သိး Doctor စီၤဝံစိသ့ၣ်မတၤသ့ၣ်န့ၣ် ဒီး ဇင်မာအောင် သ့ၣ်တဖၣ်န့ၣ် မ့ၢ်မၤစၢၤဝဲ ကဘီယူၤတဖၣ်န့ၣ်မၤစၢၤဘၣ်န့ၣ် မ့ၢ်မၤစၢၤ မၤစၢၤ Ukraine နီၤ ဟဲလီၤစၢၤကျိခါကဘီယူၤသ့ၣ်မတၤ တၢ်စုကဝဲၤ လၢခါန့ၣ် ပှၤကစၢ်သ့ ဟ့ၣ်လီၤဝဲကျိခါကဘီယူၤတခါဘၣ်လံလဲၣ် မ့ၢ်တၢ်ကစီၣ်လၢမုာ်နီၤ ပှၤ comment တၢ်န့ၣ်တဲ ယတဲလီၤတခါခံခါလီၤနီၤ တဲဝဲဒၣ်တၢ်တဘျီဒီးကဘီယူၤဒုးဘၣ်ဒီး အတၢ်ဟးဂီၤလီၤတဲာ်ဒီးတမ့ၢ်လၢၤဘၣ်ဒီး ကဘီယူၤတခါအံၤ အတၢ်လီၤမၢ်လိာ်ဖးထီမးနီၤ တဲဝဲဒၣ်မး ဒီတခါဒီး ပျက်ကျတာတော့ မဟုတ်တော့ဘူးနီၤ လေယာဉ်ပျောက်သွားတာ တဲဒၣ် ခီပညီကဘီယူၤန့ၣ် မ့မ့ၢ်အဝဲဒၣ်ဟးဂီၤလီၤတဲာ်ဒီး ဒ်သိးတၢ်ကစီၣ်အဝဲသ့ၣ်ပာ်ဖျါမးနီၤ လီၤတဲာ်ဒီးကလဲၤပျဲလီၤပှၤလဲၤဃုကွၢ်က့ၤဝဲဒၣ် ကဘီယူၤမးနီၤ အလဲၤကွၢ်ဃုန့ၣ်တထံၣ်လၢၤဘၣ် လီၤမၢ်ဒီဘ့ၣ်လံ အိၣ်ဒီးကၠီလံမးနီၤ တၢ်န့ၣ်အသိးန့ၣ် တဲဒၣ် မ့မ့ၢ်လၢ အဝဲသ့ၣ်အီၤန့ၣ် တဲလၢကဘီယူၤလီၤတဲာ်န့ၣ် ကပျဲလီၤဝဲဒၣ် ကဲစဲးယဲၢ်မး ပှၤလဲၤဃုက့ၤဝဲကဘီယူၤလီၤတဲာ် ပှၤသ့ၣ်တဖၣ်န့ၣ် လဲၤမၤစၢၤဝဲန့ၣ် အဝဲဒၣ်လၢခီန့ၣ် ပှၤဒိလီၤဝဲဒၣ်ဂီၤဖီၣ်နီၤ ပှၤခးဝဲလီၤတဲာ်အူထီၣ်ကၠီလံနီၤ လၢန့ၣ်ခီန့ၣ် ကပျဲလီၤဝဲဒၣ် ကဲစဲးယဲၢ်လၢသီလီၤမးနီၤ ယကွၢ်လၢ တၢ်ကစီၣ်အဝဲဒၣ်ပှၤ comment ဒီးတဲဝဲဒၣ် ကဘီယူၤန့ၣ် ကဘီယူၤန့ၣ် အဝဲဒၣ် ကွၢ်လၢအက့ၢ်အဂီၤခီန့ၣ်လီၤ ကဘီယူၤန့ၣ် လီၢ်လံၤဖးယံာ်လံမးနီၤ ကၢ်သိးန့ၣ် ကဘီယူၤန့ၣ် တယူၤဝဲဒၣ်တချ့တဘၣ်ဝဲဒၣ်ယဘၣ်နီၤ အပှ့ၤဝဲဒၣ်ကဘီယူၤန့ၣ် တဲဝဲဒၣ်ကဘီယူၤတကလုာ်န့ၣ် ပှ့ၤဝဲတခိၣ်န့ၣ် ဃုဘ့ၣ်န့ၣ်ဒၣ် ဃုဘ့ၣ်နီၤ ကဘီယူၤအဝဲဒၣ် G STC G G 2000 G နီၤ ပှ့ၤဝဲဃုဘ့ၣ်န့ၣ် ပာ်ဝဲလၢနၢ်စးကဘီယူၤပျီန့ၣ်သၢဘ့ၣ် အဟဲက့ၤပာ်လၢတဲမ့ၢ်ထံလီၤကဘီယူၤပျီန့ၣ်သၢဘ့ၣ် ကန့ၣ်အဃိန့ၣ် ကဘီယူၤတခါန့ၣ် အတၢ်ဃုဘ့ၣ်န့ၣ် လီၤတဲာ်ကွံာ်ဝဲဒၣ် လၢကဆ့ၣ်ကီၢ်န့ၣ် ခးလီၤတဲာ်တဘ့ၣ် 2000 G န့ၣ် ခးတဘ့ၣ်ဒီး ခးတဘ့ၣ်ခံဘ့ၣ်ဒီး တၢ်အိၣ်ထီၣ်က့ၤလွံၢ်ဘ့ၣ် ဘၣ်ဆၣ်နာ်က့န့ၣ် ပှ့ၤအါထီၣ်ဒီးမဟါထီၣ်မးဒီး ပှၤနီၣ်န့ၣ်ဝဲဒၣ် အကလုာ်န့ၣ် ပှၤကလီၤဆီကဲ နကဘီယူၤတကလုာ်လဲၣ်န့ၣ် ဘၣ်လဲၣ်ဝဲဒၣ် အဒံဆ့န့ၣ် အိၣ်ဝဲဒၣ် အဘျူးမးနီၤ, အယီၢ်န့ၣ်အဘျူး, ကဘီယူၤလၢအပီၢ်စးမး, မ့ၢ်တၢ်ကစီၣ်လၢအမုာ်လီၤနီၤ. ကရံၣ်နံၤကီၢ်န့ၣ် နခးကဘီယူၤလီၤတဲာ်သ့, အဒိနမ့ၢ်တခးလၢကဝဲဒၣ်ကလုၢ်ခွါဘီယူၤဘၣ် နခးလၢ နတဲပှၤအ့သ့ၣ်တဖၣ်န့ၣ် အဟဲယူၤ မုၢ်နၤခီနာ်က့ဒီး အသီၣ်ဒီး အမူၣ်ဖျါကဘီယူၤလဲၣ်န့ၣ် မူၣ်ဖျါနီၤ, ခးထီၣ်နီၤကလၢပှၤအ့နီၤ လွံၢ်ခိၣ်ယဲၢ်ခိၣ်န့ၣ် ဘၣ်လၢအဘၣ်သ့သ့က့ၤနၤ, အဘၣ်လဲၣ်လၢနခီန့ၣ် ကစၢၢ်မးနီၤ ဟဲယူၤဝဲန့ၣ် လၢမုၢ်နၤခီန့ၣ် နယူၤဝဲတဘၣ်ဘၣ်န့ၣ် ဟဲဘၣ်လၢ ဟဲတရူးလၢကစၢၢ်ကပၤ နိကစၢၢ်ကပၤန့ၣ် ခးဘၣ်ဘူးတ့ၢ်လံဖိပှဲၤတဲာ်, ဘၣ်လၢအဘၣ်သ့သ့က့ၤနၤ, မ့တမ့ၢ်ကျိခါဖိနာ်က့ ဒီးယကစးတဲဒီးဘၣ်ဃးလၢ အဝဲဒၣ် ခါအံၤပှၤထီၣ်သ့ဝဲဒၣ်ဝီၤလ့ၤဘံၤမးနီၤ, ခါန့ၣ်တၢ်ဒုးကစးထီၣ်ကံကံကဖးဒိၣ်ဝဲန့ၣ် ကမျၢၢ်ထံဖိသ့ၣ်တဖၣ် အူပူၤသ့ၣ်တဖၣ်န့ၣ် ဃ့ထီၣ်လံမးနီၤ ကံထီၣ်လံ တဲဝီၤလ့ၤဒီးထံသၢလဲၤဒီးအူကြံၣ်ထၣ်နီၤ, တၢ်လီၢ်သၢတီၤလၢ တၢ်လၢသၢတီၤန့ၣ် ကမျၢၢ်ထံဖိကီၢ်ဖိအိၣ်ဘူးဒီးအဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ခဲအံၤန့ၣ် ဘၣ်ဃ့ထီၣ်ဝဲတၢ်ဒုးလံမးနီၤ. ပဝဲဒၣ် KNU နီၤ ကညီဒီကလုာ်စၢဖှိၣ်ကရၢသုးက့ 6 ကီးတရံးကီၢ်ဆၣ် ရၤမတံဝ့ၢ်လၢကလံၤထံးတကပၤနီၤ, ဖဲဝီၤလ့ၤမၠဲၣ်ဝ့ၢ်သီနီၤ, အဂီၤထံးမ့ၢ်လၢဝီၤလ့ၤဘံၤသုးကလၢၤနီၤ ထံသၢလဲၤဒီး အူကြံၣ်ထၣ်သုးကလၢၤသ့ၣ်တဖၣ်လၢ ပှၤအိၣ်ဘူးဝဲဒၣ်သုးကလၢၤ ဂီၤခိၣ်ဂီၤထံးနီၤ ခိၣ်ဃၢၤသ့ၣ်တဖၣ်န့ၣ်နီၤ, ခဲအံၤန့ၣ် ဃ့ထီၣ်ကွံာ်လၢ အအိၣ်လီၢ်အိၣ်ဆိးကျဲလံမးနီၤ ဘၣ်ဃ့ထီၣ်ဝဲလံနီၤ. အိၣ်ဝဲဒၣ်ဂ့ၤန့ၣ်နီၤ ဝီၤလ့ၤလီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ဝီၤလ့ၤမၠဲၣ်ဝ့ၢ်သီန့ၣ်နီၤ အဝဲအိၣ်ဘူးဝဲဒၣ်ဒီးဝီၤလ့ၤဘံၤဟးမးနီၤ သုးကလၢၤ စခါကိးကၢ်န့ၣ်သကိးန့ၣ် ပှၤလၢအိၣ်ဖဲန့ၣ်သ့ၣ်တဖၣ်စးလၢလါယူၤအလၢာ်န့ၣ်နီၤ အဝဲသ့ၣ်န့ၣ်ဃ့ထီၣ်ဝဲလံနီၤ. ဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် အဝဲဒၣ်ဒုးသ့ၣ်ညါမးနီၤ ပှၤကထီၣ်သ့ဝဲဒၣ်စခါကိးန့ၣ် အဝဲသ့ၣ်ဃ့ထီၣ်ပာ်လၢန့ၣ်လံနီၤ. ဖဲဝီၤလ့ၤဝ့ၢ်သီကဝီၤဒ့ 1 ကဝီၤလ့ၤဝ့ၢ်သီကဝီၤဒ့ 1 အဝဲဒၣ်သဝီဖိတဂၤစံးဝဲဒၣ် ကမျၢၢ်ဖိတဂၤစံးဝဲဒၣ် သ့ၣ်ညါဘၣ်န့ၣ်လီၤနီၤ. ကမျၢၢ်ဖိတဂၤစံးဝဲဒၣ်နီၤ ပှၤမၢပဃ့ထီၣ်န့ၣ် အဝဲဒၣ် အိၣ်တနွံလံမး သုမ့ၢ်လၢတသီခံသီအံၤဘၣ်. ကန့ၣ်အဃိန့ၣ် ဖဲတဂီၤညါအံၤဃီန့ၣ် အူကြံၣ်ထၣ်တကပၤန့ၣ် အူကြံၣ်ထၣ်တကပၤန့ၣ် မၤတၢ်ခးလိာ်သးလၢ drone, drone လီၤတဲာ်ကန့ၣ်အဃိန့ၣ် ဖဲလါ July ထီၣ် 1 သီနီၤ တကပၤန့ၣ် ဖဲဝၣ်မံၤထၣ်နီၤ ရွှေအင်းမြိုင် ရွှေအင်းမြိုင်တကပၤဒီး တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုးန့ၣ် jet ကဘီယူၤဒုးသုးန့ၣ် ဟဲတၢၤလၢမ့ၣ်ပိၢ်လၢမုၢ်နၤခီနၤ ဟဲဝဲခံဘ့ၣ်နီၤ. ကန့ၣ်အဃိန့ၣ် ကမျၢၢ်ထံဖိန့ၣ် အိၣ်ဝဲတဘူၣ်လၢၤဘၣ်. ဒီးရွှေအင်းမြိုင် သဝီဝဲဒၣ်ကမျၢၢ်ထံဖိ သဝီဖိသ့ၣ်တဖၣ်နီၤ လီၤဃ့ဃာ်ဝဲဒၣ်လၢ လီၤခီဘဲးတ ယကွၢ်ထၣ်ယဖးဒူလီၤ ဘၣ်ဒီး ကမ့ၢ်လၢကီၢ်ကၠီၣ်တဲၣ်ဘၣ်နၤ လီၤခီဘဲးနီၤ လၢကီၢ်ကၠီၣ်တဲၣ်အဝဲဒၣ် ဝီၤလ့ၤသဝီနီၤ ထၢဝီၤလ့ၤယွၤ တကပၤန့ၣ် ဆံၣ်ဃီလၢ ထၢဝီၤလ့ၤ လၢကီၢ်ကၠီၣ်တဲၣ်တကပၤန့ၣ် ကီၢ်ကၠီၣ်တဲၣ်အဝဲဒၣ်ဝီၤလ့ၤသဝီ သဝီဖးဒိၣ်တဂၤ အဝဲဒၣ်ပှၤလၢ ထၢဝီၤလ့ၤယွၤယံၤဘဲးနီၤ ဆံၣ်ဃီလၢကီၢ်ကၠီၣ်တဲၣ်အဝဲဒၣ်သဝီဖးဒိၣ်န့ၣ်လံနီၤ. မ့မ့ၢ်လၢပှၤဆါတၢ်ဖိတနီၤဃီန့ၣ်ဒီးအဝဲ တနီၤန့ၣ် အိၣ်ခိးဝဲစၢ်အံၤမးနီၤ အိၣ်ခိးဝဲစၢ် အိၣ်ခိးဝဲဒ်အဟံၣ်အဃီအိၣ်တနီၤဒ်န့ၣ် ဖဲတနံၤညါ လါယူၤလံ 3 သီဂီၤခီ ဂီၤနၢ်ကွံာ်ဖဲမုၢ်ဂီၤန့ၣ် ပဝဲဒၣ်ကညီထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်သ့ၣ်တဖၣ် KNDO ကညီကသးကရၢကမျၢၢ်တၢ်ထီၣ်သရူး PDF ဖိသ့ၣ်တဖၣ်အသုးပာ်ဖှိၣ်န့ၣ် ဒုၣ်ဒါသုးမီၤစိရိၤအဗျူဟာသုးကလၢၤန့ၣ် တၢ်မၤတၢ်စးထီၣ်တၢ်ထီၣ်ဒုးအဃိန့ၣ် ခံခီခံကပၤန့ၣ် ခးကျိဖးဒိၣ် ခံခီခံကပၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ စကစ န့ၣ် ဘၣ်ဝဲဒၣ် ပှၤကလဲၤဒုးအီၤန့ၣ် သ့ၣ်ညါမးနီၤ အဝဲသ့ၣ်ပျဲထီၣ်ဘၣ်အသးလၢအိၣ်ခိးလီၤတၢ်ကၢခိၣ်န့ၣ် ဒီး အတဟဲထီၣ်လၢ တဟဲလၢတဝီပူၤလၢၤဝဲဒၣ် အဝဲသ့ၣ်ပှၤကဟဲဒုးအီၤသ့ၣ်ညါန့ၣ် တဟဲနုာ်လီၤတဝီပူၤနီတစဲးလၢၤဝဲဒၣ် ဒီးလၢအူကြံၣ်ထၣ်ဝၣ်မံၤထၣ်လၢ ကပၤအ့ယၤန့ၣ် လၢဖုခီၣ်အဒၢလီၢ်သ့ၣ်တဖၣ်န့ၣ် ဖဲအဝဲဒၣ် ဝ့ၢ်တၢ်ဝ့ၢ်ကမးတကျဲနီၤ ဒီးရွှေအေးမြဒီး ဝီၤလ့ ကဝီၤဒ့လွံၢ် ကဝီၤဒ့လွံၢ်ဒ့လဲၣ်နီၤ, ပှၤသ့ၣ်တဖၣ်န့ၣ် က့ၤဃ့ၢ်ဃီၤအိၣ်ဝဲလၢ သူမွဲန့ၣ်လံမးနီၤ. မ့မ့ၢ်လၢကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်သုးတခီန့ၣ် အဝဲဒၣ်တသမံသမိးတၢ်နီတမံၤဘၣ်နီၤ, ဒီးဟ့ၣ်ဝဲဒၣ်ပှၤ ကမျၢၢ်ထံဖိအိၣ်ဆိးအလီၢ်ဒံးဘၣ်နီၤ. မ့မ့ၢ်လၢပူၤတ့ၢ်န့ၣ် ပှၤမ့ၢ်စံၣ်ကီးဒီးကီၢ်ကၠီၣ်တဲၣ်ပာ်န့ၣ် အဝဲသ့ၣ်လဲၤလူၤသမံသမိးဝဲမၤစၢၤဝဲဘျီန့ၣ် ပၢ်န့ၢ်ဝဲအိၣ်ဆိးလီၢ်ကျဲမးနီၤ, ခဲအံၤန့ၣ် တမၤနီတမံၤဒံးဘၣ်ဒၣ်. မ့ၢ်လၢပဝဲဒၣ် KNU သုးက့ဃု ပၢပြးလီၢ်ကဝီၤန့ၣ် ကီၢ်ကၠီၣ်တဲၣ်ဒီးကီၢ်ပယီၤစၢၤန့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ပဝဲတၢ်ပၢဆှၢကရူၢ်သ့ၣ်တဖၣ်ထီၣ်သ့န့ၢ်ဝဲဒၣ် အဃိဒီး လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲတၢ်ဒုးအပူၤကွံာ်န့ၣ် အိၣ်ဝဲလံစ့ၢ်ကီးလီၤနီၤ. တကးဒံးဘၣ်လၢသုးက့ဃုလီၢ်ကဝီၤလၢ အ့ရှါကျဲမုၢ်အသီ ဒီးအဝဲဒၣ် မၠၣ်ဝတံၤနီၤ, ဒီးကီးတရံးကၠိၤဒိကျဲသ့ၣ်တဖၣ်န့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်သုးပာ်ဖှိၣ်န့ၣ် မၤဝဲတၢ်ထီၣ်ဒုးဖဲန့ၣ်ဒီး အိၣ်ဝဲဒၣ်န့ၢ်လၢအသးဆံမးနီၤ, နပအိၣ်ဝဲပန့ၢ်ဘၣ်လၢ အသးဆံမးနီၤ, ဒီးဖၠးတီဝဲဒၣ်ဒုၣ်ဒါသုးမီၤစိရိၤအကျဲန့ၣ် န့ၢ်တကုာ်တကုာ်ယါဃိန့ၣ် တၢ်ဒုးကဲထီၣ်ဆူၣ်ကလဲာ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤနီၤ. သုးက့ဃုလီၢ်ကဝီၤန့ၣ် အဆဲးနွံလၢသးခဲလၢာ်မး ခီပညီ ပှၤမ့ၢ်ဒုးလၢကီၢ်ဆၢနာ်က့လၢန့ၣ် ဒုၣ်ဒါသုးမီၤစိရိၤအသုးကျိၤကဟဲထီၣ်န့ၣ် ပှၤအိၣ်ခိးခးတံၢ်အီၤလၢန့ၣ် လၢန့ၣ်တပၤန့ၣ် လၢကီးတရံးပၤန့ၣ် ဟူးဂဲၤအါတက့ၢ်န့ၣ် သုးခိၣ်အဲၣ်စ့ဝါမးနီၤ, အ post အီၤဝဲအိၣ်မးနီၤ ထံၣ်ထီၣ်ဝဲလၢ page န့ၣ် ဟဲလီၤ မးမးနီၤ, လၢညါမဲာ်ထွဲလၢညါဝဲဒၣ်အသုးကျိၤန့ၣ် ဖဲမဟါန့ၣ် လီၤရံတခါဒီး တၢ်ကစီၣ်နၤလီၤဒံးဘၣ်, သ့န့ၢ်ဒုၣ်ဒါသုးမီၤစိရိၤသုးအကျိၤတစှၤဘၣ် အိၣ်တခိၣ် 10 20 ညါနီၤ ကျိဖးဒိၣ်ဒီးပၣ်ဃုာ်ယဲၢ် ကျိလၢပှၤသ့န့ၢ်ဝဲဒၣ်န့ၣ် အတၢ်ကစီၣ်အိၣ်တခါအံၤထံၣ်မး, တဲဝဲဒၣ် ဒုၣ်ဒါသုးမီၤစိရိၤအပှၤသုးဖိလၢအဟဲပာ်လီၤတၢ်စုကဝဲၤသ့ၣ်တဖၣ်နီၤ, ပာ်လီၤတၢ်စုကဝဲၤသ့ၣ်တဖၣ်လၢဟဲမၤ CDM ဂ့ၤဂ့ၤနီၤ, ဟဲပာ်လီၤတၢ်စုကဝဲၤတနီၤနီၤန့ၣ် အတၢ်စုကဝဲၤတဖၣ်ဟဲမၤ CDM မး, ပှၤသ့ၣ်တဖၣ်န့ၣ်ခဲအံၤန့ၣ် ပှၤမၤဖှိၣ်အီၤနီၢ်နီၢ် ပှၤသ့ၣ်တဖၣ်န့ၣ် အသ့သုးတၢ်မၤလိမးနီၤ, ဘၣ်ဆၣ်န့ၣ် အသ့လၢမီၤစိရိၤသုးတၢ်မၤလိန့ၣ် ပှၤဒုးထီၣ်ကဒါလၢပဝဲဒၣ်ပှၤကညီတၢ်သိၣ်လိမးနီၤ, ဒီးပှၤသိၣ်တၢ်န့ၣ် ဆိကမိၣ်လၢ PDF ဖိသ့ၣ်န့ၣ်မးနီၤ, တဘျီန့ၣ် ပှၤအးလီၤဝဲတၢ်စုကဝဲၤ, ပှၤသံကွၢ်မးန့ၣ် ကထီဒါက့ၤဝဲဒၣ် မင်းအောင်လှိုင် ပှၤသ့ၣ်န့ၣ် ကထီဒါမးနီၤ, ပှၤတဖၣ်န့ၣ် ပှၤဟ့ၣ်လီၤကျိလၢ ပှၤသ့န့ၢ်လၢဝဲဒၣ် မင်းအောင်လှိုင် ကျါန့ၣ်လီၤနီၤ, NA ကျိလဲလဲလီၤယကွၢ်န့ၣ် ပာ်လီၤဝဲမ့ၢ်ဂီၤန့ၣ် ဒီးအတၢ်ဂီၤတၢ်ဖီၣ်န့ၣ် ထံၣ်ဘၣ်ဒံး အဝဲဒၣ်ပၣ်ဃုာ်ဒီး ဝဲပဒိၣ်စီၤတီနံနီၤ အဂီၤပာ်က့ၤ ဘၣ်ဒီးပှၤလဲၤဟ့ၣ်လီၤတၢ်စုကဝဲၤန့ၣ် အဝဲပၣ်ဃုာ်ဒီးပှၤကျါဖဲန့ၣ်မးနီၤ, အဝဲကဲပဒိၣ်ယဲနီၤ နိုင်ငံခြားရေးဝန်ကြီး ဒီး မ့ၢ်တၢ်ကစီၣ်လၢမုာ်နီၤ နာ်က့ ဘၣ်တဲယလဲၣ် မ့ၢ်ပယီၤမ့ၢ်ဒီး နီၢ်နီၢ်ဘၣ်အိၣ်ဃုာ်ဒီးပကျါ ပာ်အီၤထဲအဝဲသ့ၣ်ဒံး သ့ၣ်ဆါပျၢ်လံနီၤ ဟ့ၣ်လီၤတၢ်စုကဝဲၤန့ၣ် ပအိၣ်လၢခံဂၤ 20 30 40 50 ကနၣ်ဝဲမၤဒိးလီၤလီၤက့ၤလီၤဒီးလၢမ့ၢ်အီၤလဲၤအိၣ်ကၠိဃုာ်ဒီးတၢ်ကျိကျါန့ၣ် ကျးဃံကျါဒီးမၤသ့သ့အီၤနီၤ မ့ၢ် ကနၣ်အီၤ တဘူၣ်ဘၣ်နီၤ 50 50 မးနီတဘူၣ်ဘၣ် ယဆိကမိၣ်ဒီး မ့ၢ်ယီၤကျိကျဲဃုာ်လၢပှၤကျါဒံးဒီးကသ့ဝဲမးနီၤ ပျဲလီၤထဲအဝဲသ့ၣ် ပယီၤသုးလၢအဟ့ၣ်ဒီးတၢ်စုကဝဲၤ မ့ၢ်အရှုံးတၢ်ဒုးသ့ၣ်တဖၣ် ဒီးနဘၣ်န့ၣ်မ့ၢ်အဲၣ်ဒိးထီၣ်တၢ်န့ၣ် ဟ့ၣ်လီၤကျိဒံး ယကနၣ်ဆိကမိၣ်တၢ်တလိၤဘၣ်ဝဲလၢန့ၣ် ထံၣ်ဘၣ်ကန့ၣ်ယမးနီၤ တၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.